တၢ်လၢပှၤကညီအဂ့ၢ်အကျိၤန့ၣ် တၢ်သိၣ်လိအီၤမ့ၢ်ဒၣ်ပှၤကညီလီၤ. ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤတဂၤ အသးမ့ၢ်က့ၤဒီးတၢ်သူၣ်အၢသးသီမ့ၢ်အိၣ်လၢအပူၤန့ၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဒၣ်တၢ်ကလီကလီန့ၣ်လီၤ. ပှၤတဂၤလၢတသ့ၣ်ညါဆၢတၢ်ဘျုးတၢ်ဖှိၣ် ဒီးထီဒုၣ်ထီဒါက့ၤပှၤလၢမၤဘျုးမၤဖှိၣ်အီၤတဂၤန့ၣ်, ပှၤလၢမၤဘျုးမၤဖှိၣ်တၢ်တဂၤန့ၣ် အတၢ်မၤဘျုးမၤဖှိၣ်သ့ၣ်တဖၣ်အံၤ မ့ၢ်က့ၤဒၣ်တၢ်ကလီကလီန့ၣ်လီၤ. ပှၤလၢအဒိၣ်တၢ်ဂ့ၤဂ့ၤတဂၤ အသးမ့ၢ်က့ၤဒီးတၢ်ကူၣ်အၢကူၣ်သီပှၤဂၤလၢအသးပူၤမ့ၢ်အိၣ်န့ၣ် အတၢ်ဃံတၢ်လၤသ့ၣ်တဖၣ်အံၤ မ့ၢ်ဒၣ်တၢ်ကလီကလီန့ၣ်လီၤ. ပျဲၢ်လၢအမၢဒီးအၢတဂၤန့ၣ် အတၢ်ဒိသူၣ်ဒိသးမ့ၢ်တအိၣ်နီတမံၤဘၣ်န့ၣ် သရၣ်လၢအဂ့ၤတဂၤအဂီၢ်န့ၣ် မ့ၢ်ဒၣ်တၢ်ကလီကလီလီၤ. ပှၤတဂၤလၢအတၢ်မုၢ်လၢ်မ့ၢ်တအိၣ်လၢၤနီတမံၤဘၣ်န့ၣ် တၢ်လၢခဲမုၢ်ဆ့ၣ်န့ၣ် လၢအဂီၢ်န့ၣ် အဘျုးတအိၣ်နီတမံၤဘၣ်. တဂၤလၢအသးတၢ်ကျဲးစၢးမ့ၢ်တအိၣ်ဘၣ်န့ၣ် တၢ်ခွဲးတၢ်ယာ်ဂ့ၤလၢအဂီၢ်န့ၣ် လၢအဂီၢ်မ့ၢ်ဒၣ်တၢ်ကလီကလီလီၤ. ပှၤတဂၤလၢတအဲၣ်ဒိးဟံးန့ၢ်တၢ်မၤလိနီတမံၤဘၣ်န့ၣ် အတၢ်လဲၤခီဖျိမ့ၢ်အိၣ်အါဘၣ်ဆၣ် လၢအဂီၢ်မ့ၢ်ဒၣ်တၢ်ကလီကလီန့ၣ်လီၤ. ပှၤကဲဒိၣ်လၢတၢ်သူၣ်လီသးကွံအါတလၢကွံာ်အခၢးလၢအပူၤတဂၤန့ၣ် အတၢ်ကဲဒိၣ်မ့ၢ်ဒၣ်တၢ်ကလီကလီန့ၣ်လီၤ. မ့ၢ်အသိးပှၤလၢတၢ်အိၣ်တၢ်ယၢၤအါအါဂီၢ်ဂီၢ်တဂၤ မ့ၢ်တဟ့ၣ်တၢ်နီတမံၤဆူပှၤဖှီၣ်ဖိယာ်ဖိဘၣ်န့ၣ် အတၢ်အိၣ်တၢ်ယၢၤသ့ၣ်တဖၣ်မ့ၢ်ဒၣ်တၢ်ကလီကလီန့ၣ်လီၤ. မ့ၢ်လၢပတၢ်အိၣ်မူဒီတစိၤအံၤ ပမ့ၢ်တမၤဘျုးမၤဖှိၣ်တၢ်နီတမံၤနီတဘျီဘၣ်န့ၣ် ပတၢ်အိၣ်မူလၢပဟဲကဲထီၣ်ပှၤကညီတစိၤအံၤ မ့ၢ်ဒၣ်တၢ်ကလီကလီန့ၣ်လီၤ. ပှၤလၢန့ၢ်စိန့ၢ်ကမီၤဒီးန့ၢ်ပၢဘၣ်တၢ်အခွဲးအယာ်အိၣ်သ့ၣ်တဖၣ်န့ၣ် တဘၣ်ဆိကမိၣ်လၢ အိၣ်ဒီးတၢ်သူၣ်မံသးမုာ်ဒီး တၢ်သူၣ်ခုသးခုလၢအပူၤကိးဂၤဒဲးတဂ့ၤ. တၢ်သူၣ်လီသးကွံဒီးတၢ်သူစိသူကမီၤမ့ၢ်အိၣ်လၢအပူၤန့ၣ် တၢ်ကိၢ်တၢ်ဂီၤဒီး တၢ်ဘၣ်ယိၣ်သးအုးကဟဲဝးနုာ်လၢအပူၤလီၤ. ပှၤလၢအဘၣ်ခီၣ်ဆူကွံာ်အသးကိးဂၤဒဲးန့ၣ် တဘၣ်ထံၣ်ဒီးဆိကမိၣ်လၢအသးဆံးဒီးသးဟးဂီၤကိးဂၤဒဲးတဂ့ၤ. အတၢ်ဒိသူၣ်ဒိသးဒီးတၢ်အဲၣ်တၢ်ကွံမ့ၢ်အိၣ်လၢအပူၤန့ၣ် တၢ်သူၣ်မံသးမုာ်ကဟဲအိၣ်သကိးအီၤလီၤ. ပှၤလၢအန့ၢ်ဘၣ်တၢ်မၤနၢၤခဲလၢာ်န့ၣ် တဘၣ်ထံၣ်ဒီးဆိကမိၣ်လၢအန့ၢ်ဘၣ်တၢ်မၤနၢၤအဘျုးအဖှိၣ်ကိးဂၤဒဲးတဂ့ၤ. မ့ၢ်လၢပှၤတဂၤလၢအတထံၣ်ပှၤသးတၢ်တူၢ်ဘၣ်ခီၣ်ဘၣ်တဂၤန့ၣ် မ့ၢ်ပှၤလၢအရှုံးတဂၤန့ၣ်လီၤ. တၢ်လၢတၢ်ခီၣ်ဆူကွံာ်သးခဲလၢာ်န့ၣ် တမ့ၢ်တၢ်လၢအရှုံးဘၣ်. မ့ၢ်လၢတၢ်လၢနပၢဘၣ်ခဲလၢာ်ဒၣ်လဲာ်န့ၣ် နဟံးဃာ်စှီၤဃာ်လၢနဆူညါသးပူၤတန့ၢ်ခဲလၢာ်ဘၣ်. ပှၤခံဂၤလၢ တၢ်နၢ်ပၢၢ်လိာ်သးမ့ၢ်တအိၣ်ဘၣ်န့ၣ် အိၣ်ဘူးလိာ်သးဘၣ်ဆၣ်သနာ်က့ မ့ၢ်ဒၣ်တၢ်ကလီကလီန့ၣ်လီၤ. နအိၣ်ဘူးလိာ်နသးဘူးဘူးတံၢ်တံၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ နသးမ့ၢ်ယံၤလိာ်နသးန့ၣ် တၢ်မုာ်တၢ်ခုၣ်ဒီးတၢ်သူၣ်မံသးမုာ်န့ၣ် ဟဲအိၣ်သကိးနၤတသ့ဘၣ်. ပှၤခံဂၤလၢမ့ၢ်အိၣ်ယံၤလိာ်သးထဲလဲၣ်ထဲလဲၣ်ဘၣ်ဆၣ်သနာ်က့ အသးမ့ၢ်ဘူးလိာ်သး, နၢ်ပၢၢ်လိာ်သး, နာ်န့ၢ်လိာ်သးမ့ၢ်အိၣ်န့ၣ် တၢ်မုာ်တၢ်ခုၣ်ဒီးတၢ်ဃူတၢ်ဖိးန့ၣ် အိၣ်ထီၣ်သ့ဒၣ်တၢ်န့ၣ်လီၤ. ပှၤတဂၤလၢတူၢ်ဘၣ်တၢ်အဲၣ်လၢအသးပူၤမ့ၢ်တသ့ဘၣ်န့ၣ် မ့ၢ်အိၣ်ဒီးအသးသမူတၢ်ဃုထၢဒၣ်လဲာ်န့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. ဒီးကဟ့ၣ်အသးသမူအတၢ်ဃုထၢတဂၤလၢ တၢ်ကိၢ်တၢ်ဂီၤဒီးတၢ်သးဖှီၣ်န့ၣ်လီၤ. တၢ်လၢနန့ၢ်ဘၣ်ကလီအဃိ နမ့ၢ်တပာ်လုၢ်ပာ်ပှ့ၤဘၣ်န့ၣ် နမ့ၢ်ရှုံးဝံၤအလီၢ်ခံမး နမ့ၢ်သ့ၣ်ညါနၢ်ပၢၢ်ကဒါက့ၤန့ၣ် လၢနဂီၢ်န့ၣ် မ့ၢ်ဒၣ်တၢ်ရှုံးန့ၣ်လီၤ. ဒီးတၢ်ရှုံးဝဲအံၤ မ့ၢ်ဒၣ်တၢ်ပီၢ်ယၢ်န့ၣ်လီၤ.